အဆိကတၢၢ်ဂီၤလၢကဝီၤဒဲးနီၤ တၢ်ကစံးဘျုးကစၢ်ဒိၣ်မး အဂ့ၢ်ဒ်လဲၣ် ပန့ၢ်ဘၣ် တၢ်ခွဲးတၢ်ယာ်တဘီကဒီးလၢဖဲမၤလိကဒီးအိၣ်ဘှံးနံၤတၢ်မၤလိမ့ၢ်နီၤ. တၢ်မၤလိလၢပကမၤလိတဘျီညါဒ်ကဲဒၣ်လီၢ်ခံကတၢၢ်လီၤမ့ၢ်နီၤ လၢတၢ်တခွါထၢၣ်အပူၤမ့ၢ်နီၤ. လၢပမၤလိဘၣ်ဃးဝဲဒၣ်လၢ တၢ်မ့ၢ်တၢ်တီလၢ ယဲၢ်မိၤၡ့အပူၤန့ၣ်မ့ၢ်နီၤ ကဲဝဲဒၣ်လီၢ်ခံကတၢၢ်လီၤနီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်သမါသ့ၣ်တဖၣ်ဒီးပမိၢ်ပၢ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအဝဲဟဲမၤလိဃုာ်ဒီးပှၤလၢဟဲကွၢ်တၢ်တဖၣ်မ့ၢ်နီၤ. မ်ယွၤဆိၣ်ဂ့ၤဘၣ်သု လၢလၢပှဲၤပှဲၤထူထူတီတီန့ၣ်တက့ၢ်နီၤ. ဒီးပတၢ်မၤလိလီၢ်ခံကတၢၢ်တဘျီညါဒ်အခိၣ်တီန့ၣ် ကဲဝဲဒၣ် စီၤမိၤၡ့အတၢ်သမူထီၣ်က့ၤမ့ၢ်နီၤ. စီၤမိၤၡ့အတၢ်သမူထီၣ်က့ၤ ဒီးတချုးလၢပကလဲၤဒ်လၢပတၢ်မၤလိဘၣ်န့ၣ် မ်ပဃ့ဘါထုကဖၣ်တစဲးမ့ၢ်နီၤ. ဃ့ဘါထုကဖၣ် အိၣ်လၢမူခိၣ်ပၢ်စံးဆၢတမးလၢပန့ၢ်ဘၣ်ဒီးတၢ်ဆၢကတီၢ်တဘျီလၢပဟဲမၤလိဘၣ်ဃးအိၣ်ဘှံးနံၤတၢ်မၤလိန့ၣ်လီၤ. အဃိဒီးမုၢ်တၢ်ဆိၣ်အိၣ်လၢပှၤ သးမုၢ်စီဆှံလၢပသးက့ၢ်ပူၤတဂၤစုာ်စုာ်ဒီး တၢ်မၤလိတဘျီညါအံၤဒီးမ်ပကနၢ်ပၢၢ်ဒီး သရၣ်သ့ၣ်တဖၣ်လၢကတဲပှၤလၢအိၣ်ဘှံးနံၤတၢ်မၤလိစ့ၢ်ကီး မ်အိၣ်ဒီးပှၤ ဒီးလီၤသးမုၢ်စီဆှံလၢပသးက့ၢ်ပူၤဒီး ပတဲဒၣ်ဒီးလီၤကကဲဝဲဒၣ်တၢ်ဂံၢ်တၢ်ဘါလၢပှၤအါဂၤအဂီၢ်ဒီး အိၣ်လၢမူခိၣ်ပၢ်မုၢ်တနံၤလၢပကတဲာ်ကတီၤသးလၢနတၢ်ဟဲက့ၤခံဘျီဘျီအဂီၢ်ဒီး ဝံသးစူၤအိၣ်ပှၤဒီးမုၢ်တနံၤပကက့ၤထံၣ်လိာ်ဘၣ်က့ၤသးလၢနကိးနံၤကိးဂၤဒဲးစ့ၢ်ကီးန့ၣ်တက့ၢ်. ပျၢ်တၢ်မၤက့ၤဒီးခီဖျိဆၢဃုာ်မူဒၣ်တၢ်မၤလီၤ. အိၣ်ဘှံးနံၤတၢ်မၤလိတဘျီညါဒ်တၢ်ကလုၢ်ထူန့ၣ် ပထံၣ်န့ၢ်အီၤဖဲယူဒၤခိၣ် 1 အဆၢဖိ 9 ဖဲနီၤ တဲပှၤ, ဘၣ်ဆၣ်ဒီးသုကလူးအခိၣ်စီၤမံးက့လးတဂၤ တဲာ်လိာ်ဃိလိာ်အသးဒီးမုၣ်ကီၤလံၢ်ဒီး ဂ့ၢ်လိာ်ဘှီလိာ်အသးလၢစီၤမိၤၡ့အစိၣ်အဂ့ၢ်အကျိၤဒီး ပာ်တၢ်ကမၣ်ဒုၣ်ဒွဲၣ်လၢအလိၤတဘူၣ်ဘၣ်. မ့မ့ၢ်အစံးဝဲ, မ်ကစၢ်သိၣ်ဃီၣ်နၤတက့ၢ်လီၤ. အဘၣ်ဃးဝဲဒၣ်လၢအိၣ်ဘှံးနံၤတၢ်မၤလိတဘျီညါအံၤန့ၣ်မ့ၢ်နီၤ ပကထံၣ်ဘၣ်ဝဲဒၣ် ပတၢ်မၤလိ 13 နွံလၢပမၤလိတ့ၢ်သ့ၣ်တဖၣ်န့ၣ် အဝဲဘၣ်ဃးဝဲဒၣ်လၢစီၤမိၤၡ့ တၢ်အိၣ်မူဒီးအသုးက့ပဝး ဒီးအတၢ်ကစီၣ်မ့ၢ်နီၤ ပကထံၣ်ဘၣ်ဒၣ်အိၣ်ပှဲၤလၢလံာ်ယဲၢ်မိၤၡ့အပူၤလီၤမ့ၢ်နီၤ ပမၤလိတ့ၢ်သ့ၣ်တဖၣ်န့ၣ် ဒီးပကထံၣ်ဘၣ်ဝဲဒၣ်နီၤ တၢ်လၢစီၤမိၤၡ့န့ၣ်ဒ်သိးလၢကစၢ်ယွၤဃုထၢထီၣ်ဒ်သိးလၢအဝဲက နဲၣ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်တၢ်ကွံဆူပှၤအဂၤ ဒီးကစၢ်ယွၤအတၢ်အၢၣ်လီၤအီလီၤ ဒီးကစၢ်ယွၤအတၢ်မၤလိာ်သ့ၣ်တဖၣ်န့ၣ်ဆူ လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်မ့ၢ်နီၤ. ဒီးပကထံၣ်ဘၣ်စ့ၢ်ကီး တၢ်လၢစီၤမိၤၡ့အတၢ်အိၣ်မူန့ၣ်ဒီး အဝဲလဲၤခီဖျိဘၣ်ဝဲဒၣ်တၢ်သူၣ်ဟးဂူာ်သးဟးဂီၤသ့ၣ်တဖၣ်နီၤ ဘၣ်လၢတၢ်ကီတၢ်ခဲသ့ၣ်တဖၣ် ဒီးဖဲန့ၣ်ပှၤ ပကထံၣ်ဘၣ်ဒၣ်ပှၤပူထီၣ်အီၤ ဒီးဖဲန့ၣ်ပှၤဒ်သိးလၢဃုအတၢ်ကမၣ် တၢ်မ့ၢ်သးစီၤမိၤၡ့န့ၣ် အဝဲ ဃုထၢဝဲဒၣ်လၢအဝဲကနာ်ဝဲဒၣ်ကစၢ်ယွၤလီၤ. အဃိန့ၣ် အဝဲအးလီၤအသးလၢကစၢ်ယွၤစုပူၤလၢလၢဆ့ဆ့အဃိန့ၣ် ပကထံၣ်ဘၣ်ဝဲဒၣ်အတၢ်အိၣ်မူန့ၣ် အဝဲလဲၤခီဖျိဘၣ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ် ဒီး အတၢ်လီၤလးသ့ၣ်တဖၣ် ဒီးကစၢ်ယွၤ အတၢ်မၤပူၤမၤဖျဲးသ့ၣ်တဖၣ်မ့ၢ်နီၤ. ဒီးအဃိန့ၣ် တၢ်တနွံညါအံၤန့ၣ်ဒီး ပကထံၣ်ဘၣ်ဝဲဒၣ် ဒီးပကမၤလိဘၣ်ဃးဝဲဒၣ်လၢ စီၤမိၤၡ့အတၢ်သံဒီးအတၢ်ဂဲၤဆၢထၢၣ်မ့ၢ်နီၤ. ဒီးခဲအံၤပကဟ့ၣ်လီၤဝဲဒၣ်တၢ်ဆၢကတီၢ်လၢပသရၣ်လၢကတဲန့ၢ်ပှၤလၢဘၣ်ဃးလၢ မုၢ်ခီၣ်ထံးနံၤမ့ၢ်နီၤ. ဂ့ၤလံ ခဲအံၤပကလဲၤလၢ Sunday အတၢ်မၤလိ ခိၣ်တီန့ၣ်ကိးဒၣ်စီၤမိၤၡ့အတၢ်ဒဲးဘးတၢတတီၤ. တဘျီန့ၣ် ပှၤအံၣ်စရ့လးဖိသ့ၣ်တဖၣ်ဂုၤက့ၤလီၢ်ခံဒီး အဝဲသ့ၣ်တဖၣ်ဘၣ်ဟးဝ့ၤဝီၤလၢပှၢ်မုၢ်ကနၢပူၤ, ခီဖျိလၢအဝဲသ့ၣ်တဖၣ်တဒိကနၣ်ယွၤအကလုၢ်ဘၣ်အဃိန့ၣ်လီၤ. ဘၣ်ဆၣ်ဒီးကစၢ်ယွၤကတဲာ်ကတီၤလီၤလၢအဝဲသ့ၣ်တဖၣ်အဂီၢ် လီၤလိၢ်လၤဒိၣ်မး, အဝဲသ့ၣ်တဖၣ်တကြၢးတဘၣ်ဘၣ်, ဘၣ်ဆၣ်ဒီး ယွၤအဘျုးအဖှိၣ်လီၤဘၣ်အဝဲသ့ၣ်တဖၣ်န့ၣ်လီၤ. ဒ်သိးကီးမုၢ်မဆါတနံၤအံၤ ပဝဲဒၣ်စ့ၢ်ကီး ပတကြၢးတဘၣ်နီတဂၤဘၣ်. ဘၣ်ဆၣ်ဒီးပမ့ၢ်ပှၤတဖၣ်လၢဒိးန့ၢ်ဘၣ်ယွၤအဘျုးအဖှိၣ်ထီဘိန့ၣ်လီၤ. မ့ၢ်ကွၢ်ပှၤအံၣ်စရ့လးဖိတဖၣ် ယွၤကတဲာ်ကတီၤလီၤလၢအဝဲသ့ၣ်တဖၣ်အဂီၢ် လၢပှၢ်မုၢ်ကနၢပူၤ, တၢ်သးအီဒီးထံၣ်လၢလၢပှဲၤပှဲၤလီၤ. တဘျီလဲၤတၢ်လၢ တဘျီတခီၣ်န့ၣ် လဲၤဘၣ်တၢ်လၢမဲာ်မုၢ်ခိၣ်, တၢ်လၢမဲာ်မုၢ်ခိၣ်န့ၣ် ဃ့ထီတၢ်တအိၣ်နီတမံၤဘၣ်လီၢ်န့ၣ်, ယွၤဟ့ၣ်လီၤအဝဲသ့ၣ်တဖၣ်လၢထံလၢလၢပှဲၤပှဲၤလီၤ. ထံမ့ၢ်တအိၣ်ဘၣ်န့ၣ်ဒီး အဝဲသ့ၣ်တဖၣ်ကတုၤလၢတၢ်ဟးဂီၤလီၤ. အဃိန့ၣ် စီၤပီလူးကွဲးဒ်လဲၣ်န့ၣ် 1 ကရံၣ်သူး 10 ဆၢဖိ 4 စံးဝဲဒၣ်, ဒီးအီတၢ်အီဘၣ်ဃးဒီးသးတမံၤဃီခဲလၢာ်လီၤ. အဂ့ၢ်ဒ်အံၤ, အီတၢ်လၢလၢၢ်ဘၣ်ဃးဒီးသးလၢအပိာ်ခံဒီးလၢၢ်န့ၣ်မ့ၢ်ခရံာ်လီၤ. အီတၢ်လၢလၢၢ်ဘၣ်ဃးဒီးသး, ဒီးလၢၢ်န့ၣ်မ့ၢ်ခရံာ်လီၤ. ဒီးမ့ၢ်ကွၢ်လၢ 4 မိၤၡ့ 20 ဆၢဖိ 1 တုၤလၢ 13 လၢပကမၤလိလၢဘျီဝဲန့ၣ်, ယွၤအတၢ်စံၣ်ညီၣ်လီၤဘၣ်စီၤမိၤၡ့အဂ့ၢ် တၢ်ဂ့ၢ်မနုၤတဖၣ်လဲၣ် စံးဒၣ်နီၤ. မ့ၢ်ကွၢ်စီၤမိၤၡ့တဂၤအံၤ လံာ်စီဆှံယၢၤထီၣ်ဝဲဒၣ် သုကသ့ၣ်ညါကိးဂၤဒဲးလီၤ. မ့ၢ်ကွၢ်ဖဲ လွံၢ်မိၤၡ့ အိၣ် 12 ဆၢဖိ 3 န့ၣ်စ့ၢ်, ဒီးစီၤမိၤၡ့တဂၤန့ၣ် အသးစူၤန့ၢ်ကယဲၢ်ပှၤလၢအအိၣ်လၢဟီၣ်ခိၣ်ချၢခဲလၢာ်တက့ၢ်လီၤ. ဘၣ်တၢ်ပာ်ပနီၣ်အီၤလၢပှၤသးစူၤကတၢၢ်လၢဟီၣ်ခိၣ်ချၢလီၤ. ဘၣ်ဆၣ်ဒီးလၢဘျီဝဲန့ၣ် အဝဲအတၢ်သးစူၤ တအိၣ်ဖျါထီၣ်ဘၣ်. ဘၣ်န့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ယွၤမၤတၢ်လၢအဝဲသ့ၣ်တဖၣ်အဂီၢ် တၢ်ပနီၣ်လီၤလးတဖၣ် သိးမၤပူၤဖျဲးဝဲသ့ၣ်တဖၣ်လီၤလိၢ်လီၤလး, ဒီးအဝဲသ့ၣ်တဖၣ်လဲၤတုၤဝဲဆူကီၢ်တၢ်စံးပာ်အဆၢလီၤ. ဒီးဖဲအဝဲသ့ၣ်တဖၣ် တဘျီတဒိးန့ၢ်ဘၣ်ထံဘၣ်အဆၢကတီၢ်န့ၣ် အဝဲသ့ၣ်တဖၣ် ကူၣ်ထီၣ်ထီဒါဝဲစီၤမိၤၡ့ဒီးစီၤအၤဟရိၣ်န့ၣ်လီၤ. တမ့ၢ်လၢကစၢ်ယွၤတကတဲာ်ကတီၤထံလၢအဝဲသ့ၣ်တဖၣ်အဂီၢ်န့ၣ်တမ့ၢ်ဘၣ်. ယွၤကစၢ်ယွၤန့ၣ် ကမၤစၢၤဒၣ်အဝဲသ့ၣ်တဖၣ်ထီဘိဒ်သိးလၢအပူၤကွံာ်အသိးန့ၣ်လီၤ. ဒီးဖဲန့ၣ် မ့ၢ်ကွၢ်ကဒီးလၢ လွံၢ်မိၤၡ့အိၣ် 20 ဆၢဖိ 7 ဒီး 8 န့ၣ်စ့ၢ်, ဒီးကစၢ်ယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဟံးန့ၢ်နီၣ်ထိးတဘိန့ၣ်ဒီး ဒုးအိၣ်ဖှိၣ်တၢ်အိၣ်ဖှိၣ် နဲဒၣ်ဒီးနဒီပုၢ်ဝဲၢ် စီၤအၤဟရိၣ်ဒီး မၤလိာ်လၢာ်လၢသုမဲာ်ညါ ဒီးကဟ့ၣ်ထီၣ်ထံ တဲဝဲ. ဒီးကစၢ်ယွၤကိးအီၤ ဒီးကစၢ်ယွၤတဲလၢ ကစၢ်ဟ့ၣ်လီၤတၢ်ကလုၢ်ဖဲအံၤ လီၤတံၢ်လီၤဆဲးလီၤ. မၤလိာ်လၢာ် ဒီးလၢာ်န့ၣ်ကဟ့ၣ်ထီၣ်ထံလီၤ. ဒီးစီၤမိၤၡ့ ဒ်ကစၢ်ယွၤမၢအသိး အဝဲလဲၤဝဲ ကိးဖှိၣ်ဝဲဒီးပှၤဂီၢ်မုၢ်သ့ၣ်တဖၣ်, ဒီးလၢပှၤဂီၢ်မုၢ်မဲာ်ညါ, ဒီးဘၣ်ဆၣ်ဒီး စီၤမိၤၡ့တမၤဒ်ကစၢ်ယွၤစံးဘၣ်အီၤအသိးဘၣ်. ပမ့ၢ်ကွၢ်ဖဲ လွံၢ်မိၤၡ့အိၣ် 20 အဆၢဖိ 10 န့ၣ်, စီၤမိၤၡ့လၢတၢ်သးထီၣ်အပူၤဒီးကတိၤထီၣ်တၢ်လၢပှၤဂီၢ်မုၢ်မဲာ်ညါန့ၣ် စံးဝဲဒၣ်ဒ်လဲၣ်န့ၣ်, ပှၤပူထီၣ်တၢ်ဖိသ့ၣ်ဧၢ, ကနၣ်တက့ၢ်. ပကဘၣ်ဒုးဟဲထီၣ်ထံလၢလၢၢ်ပူၤအံၤလၢသုဂီၢ်စ့ၢ်ကီးဧါ. ဆၢဖိ 11, ဒီးစီၤမိၤၡ့ယူာ်ထီၣ်အစုဒီးတီၤလၢာ်န့ၣ်လၢအနီၣ်ထိးတဘိခံဘျီဒီးထံဟဲထီၣ်ဝဲအါကလဲာ်လီၤ. ဒီးဖဲအံၤန့ၣ် စီၤမိၤၡ့ကစၢ်ယွၤတဲအီၤဒီးလဲၤစံးဘၣ်လၢာ်, မၤလိာ်လၢာ်ဒီးထံကဟဲထီၣ်, အဝဲလဲၤဒီးလၢတၢ်သးထီၣ်န့ၣ် အဝဲတီၤလၢာ်ခံဘျီ, ဒီးဖဲန့ၣ် ပှၤဂီၢ်မုၢ်ကိးဂၤဒဲးထံၣ်ဘၣ်ဒီးနၢ်ဟူဘၣ်ဒီးသ့ၣ်ညါဝဲဒၣ်လၢ စီၤမိၤၡ့အိၣ်ဒီးတၢ်သးထီၣ်, ဒီးဘၣ်န့ၣ်ကိးအဝဲသ့ၣ်တဖၣ်လၢပှၤပူထီၣ်တၢ်ဖိန့ၣ်လီၤ. အဃိန့ၣ် စီၤမိၤၡ့လၢအတၢ်အိၣ်မူဒုးအသးဒုးကထီတၢ်ဒါခီ ဘၣ်မနုၤလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လၢတၢ်လဲၤတၢ်က့ၤတဘျီတခီၣ်န့ၣ် ကဒူးကဒ့ၣ်တၢ်ဒီး ပာ်ဒ့ၣ်ပာ်ကမၣ်ဝဲသ့ၣ်တဖၣ်အိၣ် ဒီးဘၣ်ဆၣ်ဒီး ဖဲအဝဲသးထီၣ်တၢ်ဒီးစံးဝဲဒၣ်လၢ ပဘၣ်ဒုးဟဲထီၣ် ထံလၢလၢၢ်အံၤအပူၤလၢသုဂီၢ်စ့ၢ်ကီးဧါန့ၣ်ဒီး တၢ်တဲတခါအံၤမ့ၢ်ဒၣ်အဝဲကတိၤထီဒါကစၢ်ယွၤ, သးပ့ၤနီၣ်ဝဲကစၢ်ယွၤ, တၢ်လီၤလးဒံးသ့ၣ်တဖၣ် ပှၤလၢအမၤသ့လၢအသုကျါမ့ၢ်ဒၣ်ကစၢ်ယွၤတဂၤဃီလီၤ. အဝဲဒီးပှၤကမျၢၢ်သ့ၣ်တဖၣ်ကြၢးသ့ၣ်ညါဝဲန့ၣ်လီၤ. အဃိန့ၣ်ဒီး ခီဖျိလၢစီၤမိၤၡ့ တဒိကနၣ်ကစၢ်ကလုၢ်ဘၣ်ဒီး တမၤဒ်ကစၢ်ယွၤတဲအီၤအသိးဘၣ်အဃိန့ၣ်ဒီး ပမ့ၢ်ကွၢ်ဝဲလွံၢ်မိၤၡ့အိၣ် 20 အဆၢဖိ 12 န့ၣ်စံးဒၣ်, ဒီးယွၤစံးဘၣ်စီၤမိၤၡ့ဒီးစီၤအၤဟရိၣ်, မ့ၢ်သုတနာ်ဘၣ်လၢသုကပာ်စီဆှံယၤလၢပှၤအံၣ်စရ့လးဖိအမဲာ်ညါဘၣ်သတးဒီး, သုတဘၣ်လဲၤနုာ်ဘၣ်တၢ်အိၣ်ဖှိၣ်အံၤဆူကီၢ်လၢယဟ့ၣ်လီၤအီၤတဘ့ၣ်အပူၤဘၣ်လီၤ. ကစၢ်ခီဖျိလၢအဝဲကမၤကမၣ်တၢ်အဃိန့ၣ် ကစၢ်ယွၤစံၣ်ညီၣ်လၢအဝဲတလဲၤနုာ်ဘၣ်လၢကီၢ်ပူၤဒံးဘၣ်န့ၣ်လီၤ. တၢ်လၢတၢ်သးထီၣ်အံၤ ပဝဲတဘျီတခီၣ်န့ၣ် ပကွၢ်န့ၣ် ကအိၣ်ဒီးပှၤသ့ၣ်သ့ၣ်, ပှၤကိးဂၤဒဲးန့ၣ် အိၣ်ဒီးတၢ်သးထီၣ်, ဘၣ်ဆၣ်ဒီးပတကြၢးစံးကတိၤဒီးမၤတၢ်လၢပတၢ်သးထီၣ်အပူၤဘၣ်. ခီပညီ ပမ့ၢ်သးထီၣ်တၢ်ဒီးမၤတၢ်ကတိၤတၢ်အါတက့ၢ်ကမၣ်လီၤ. အဃိန့ၣ် ပတၢ်မၤလိန့ၣ် စံးဘၣ်ပှၤဒ်လဲၣ်န့ၣ် ပဝဲဒၣ်သ့ၣ်တဖၣ်န့ၣ် မ်ပကမၤလိဆိကတီၢ်ကွံာ်တၢ်သးထီၣ်, ဒီးပဃ့ဘါထုကဖၣ်လၢကစၢ်ယွၤဃ့န့ၢ်ယွၤအစိကမီၤ လၢပကကတိၤတၢ်ဒီးမၤတၢ်လၢအဘၣ်တချုးလၢပတဲဒီးမၤအီၤဒံးဘၣ်န့ၣ်လီၤ. တၢ်ဘျုးလီၤ. ဂ့ၤလံ, ခဲအံၤ ပကလဲၤကဒီးဆူမုၢ်ခံနံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် စီၤမိၤၡ့မၤတၢ်ဒဲးဘးခံတတီၤ. ပမ့ၢ်ဖးဒၣ်ဖဲလွံၢ်မိၤၡ့ခိၣ် 20 ဆၢဖိ 12 တုၤလၢ 13, ယဲၢ်မိၤၡ့ခိၣ် 31 ဆၢဖိ 2, ယဲၢ်မိၤၡ့ခိၣ် 34 ဆၢဖိ 4 န့ၣ် ပကထံၣ်ဘၣ်တၢ်ဂ့ၢ်လီၤတံၢ်လီၤဆဲးမနုၤတခါလၢယွၤဟ့ၣ်စီၤမိၤၡ့ လၢဘၣ်မနုၤဃိအဝဲတလဲၤနုာ်ဘၣ်ဝဲဆူကီၢ်တၢ်စံးပာ်အပူၤဘၣ်န့ၣ်လဲၣ်. ပကဖးဒၣ်ဖဲတစဲးဖိနီၤ, ပကဖးဒၣ်လွံၢ်မိၤၡ့ခိၣ် 20 ဆၢဖိ 12 နီၤ, တဲဘၣ်ပှၤဒ်အံၤနီၤ, ဒီးယွၤစံးဘၣ်စီၤမိၤၡ့ဒီးစီၤအၤဟရိၣ်, မ့ၢ်သုတနာ်ဘၣ်ယၤလၢသုကပာ်စီဆှံယၤလၢပှၤအံၣ်စရ့လးဖိ အမဲာ်ညါဘၣ်သတးဒီး, သုတဘၣ်ဒုးလဲၤနုာ်ဘၣ်တၢ်အိၣ်ဖှိၣ်အံၤဆူကီၢ်လၢယဟ့ၣ်အီၤလၢအီၤတဘ့ၣ်အပူၤဘၣ်လီၤ. ပကဖးကဒီးဆူညါလံာ်စီဆှံဖိတဆၢနီၤ, ပထံၣ်န့ၢ်အီၤလၢ 5 မိၤၡ့ခိၣ် 34 ဆၢဖိ 4 နီၤ, တဲပှၤဒ်အံၤနီၤ, ဒီးယွၤစံးဘၣ်အီၤ, အဝဲအံၤမ့ၢ်ကီၢ်လၢယဆိၣ်တၢ်လၢအဂ့ၢ်, ဒီးစီၤအၤဘြၤဟၣ်, ဒီးစီၤအံၤၡဲး, ဒီးစီၤယၤကိာ်, ဒီးစံးယကဟ့ၣ်လီၤအီၤလၢနချံနသၣ်လီၤ. ယဒုးထံၣ်ဘၣ်လံနၤလၢနမဲာ်လံ, ဘၣ်ဆၣ်ဒီးနတလဲၤခီဂာ်ဖဲန့ၣ်ဘၣ်. လံာ်စီဆှံဆၢဖိသ့ၣ်တဖၣ်အံၤ ဒုးနဲၣ်ပှၤလၢ စီၤမိၤၡ့မၤတၢ်ဒဲးဘးဖးဒိၣ်တခါလၢယွၤအမဲာ်ညါ, ဒီးခီဖျိလၢအမၤတၢ်ဒဲးဘးအဃိန့ၣ်နီၤ, အဝဲဒိးန့ၢ်ဘၣ်တၢ်အဘူးအလဲသ့ၣ်တဖၣ်န့ၣ်လီၤ. ဒီးပသ့ၣ်ညါလၢစီၤမိၤၡ့မၤတၢ်ဒဲးဘးဒ်လဲၣ်နီၤ, ပမ့ၢ်ကွၢ်ဒၣ်ဖဲနီၤ, ကစၢ်ယွၤမၢစီၤမိၤၡ့ လဲၤတဲတၢ်ဒီးလၢၢ်နီၤ, ကစၢ်ယွၤမၤလိာ်စီၤမိၤၡ့လၢကလဲၤတဲတၢ်ဒီးလၢၢ်, သနာ်က့န့ၣ် အဝဲတလဲၤတဲတၢ်ဒီးလၢၢ်ဘၣ်. လၢအလီၢ်န့ၣ် ပထံၣ်ဘၣ်လၢအဝဲတီၢ်ဝဲဒၣ်လၢၢ်ဒီးနီၣ်ထိးဘိခံထံၣ်န့ၣ်လီၤ. ခီဖျိလၢ စီၤမိၤၡ့မၤတၢ်သ့ၣ်တဖၣ်အဃိန့ၣ်နီၤ, အဝဲတလဲၤနုာ်ဘၣ်လၢကီၢ်တၢ်စံးပာ်ဘၣ်. ပသ့ၣ်ညါဝဲလီၤ. စီၤမိၤၡ့န့ၣ်မ့ၢ်ဝဲဒၣ် ပှၤလၢအနာ်ယွၤဒီးလဲၤတၢ်လၢယွၤထီဘိလီၤ. ပသ့ၣ်ညါစဲဃဲၤလီၤ. ဘၣ်ဆၣ်တၢ်တဘျီအံၤန့ၣ် အဝဲဒုးနဲၣ်ဖျါထီၣ်ဝဲဒၣ်အတၢ်တနာ်ယွၤဘၣ်, ဒီးအဝဲအဲၣ်ဒိးကျဲးစၢးဟံးန့ၢ်ဝဲဒၣ်ယွၤလီၢ်, ဒီးမ့ၢ်တၢ်အၢဝဲသီဝဲလၢယွၤအမဲာ်ညါန့ၣ်လီၤ. ခီဖျိစီၤမိၤၡ့အတၢ်တနာ်ယွၤအဃိနီၤ, အဝဲတြီဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကဘူၣ်ထီၣ်ဘါထီၣ်ယွၤဒီးကမၤလၤကပီၤယွၤန့ၣ်လီၤ. ပကထံၣ်ဘၣ်လၢတၢ်ဆၢကတီၢ်ဖဲန့ၣ် မ့ၢ်တၢ်ဆၢကတီၢ်တခါလၢတၢ်ဘူၣ်ထီၣ်ဘါထီၣ်ယွၤ ဒီးတၢ်မၤလၤကပီၤယွၤတအိၣ်ဘၣ်ဝဲဘၣ်. ခီဖျိစီၤမိၤၡ့အတၢ်ကမၣ် ဒီးအတၢ်တဆိကမိၣ်ထံဆိကမိၣ်စးဘၣ်အဃိန့ၣ် စီၤမိၤၡ့တလဲၤနုာ်ဘၣ်ဝဲဒၣ်လၢ တၢ်လီၢ်လၢအဝဲခိးကွၢ်လၢ်ဝဲယံာ်တ့ၢ်မးလံတခါနီၤ, တၢ်လီၢ်တခါမံၤလၢကီၢ်တၢ်စံးပာ်တဘ့ၣ်န့ၣ် အပူၤဘၣ်န့ၣ်လီၤ. ဒီးပကထံၣ်ဘၣ်လၢ ယွၤဒုးထံၣ်စီၤမိၤၡ့လၢကီၢ်တၢ်စံးပာ်ဘၣ်ဆၣ် အဝဲတလဲၤနုာ်ဘၣ်ဝဲဆူကီၢ်တၢ်စံးပာ်အပူၤဘၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မး, န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးဘျီလံ လၢကဘၣ်စံးကတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲန့ၣ်မ့ၢ်ဝဲဒၣ် မုၢ်သၢနံၤ Tuesday ခိၣ်တီန့ၣ်မ့ၢ်ဝဲဒၣ် စီၤမိၤၡ့အတၢ်သံ စီၤမိၤၡ့လဲၤခီဖျိဘၣ်တၢ်အါမး, ဘၣ်ဆၣ်သနာ်က့န့ၣ် ထဲဒၣ်တခါဧိၤလၢအဝဲပာ်တ့ၢ်က့ၤဝဲန့ၣ်မ့ၢ်ဝဲဒၣ် တၢ်မၤလၢပှဲၤထီၣ်ဝဲဒၣ် ယွၤအတၢ်အၢၣ်လီၤအီလီၤတၢ်ဒီးစီၤအၤဘြၤဟၣ် လၢအပူၤကွံာ်လၢညါ, ပထံၣ်ဘၣ်လၢ 1 မိၤၡ့ 12 အဆၢဖိ 7 န့ၣ်, ယကဟ့ၣ်လီၤဝဲဒၣ်ကီၢ်ဝဲအံၤဆူနစၢၤနသွဲၣ်န့ၣ်လီၤ. အဝဲအံၤ စီၤမိၤၡ့အဂီၢ်တပာ်ဒံးဘၣ်န့ၣ်လီၤ. 5 မိၤၡ့ 34 အဆၢဖိ 1 တုၤလၢ 12 န့ၣ်, အဝဲန့ၣ် စီၤမိၤၡ့ဘၣ်လဲၤခီဖျိဝဲဘၣ်ဝဲတၢ်သံကျဲဒ်လဲၣ်အဂ့ၢ်န့ၣ်လီၤ. ယွၤကိးထီၣ်ဝဲဒၣ်စီၤမိၤၡ့ ကဘၣ်လဲၤထီၣ်ဝဲဒၣ်လၢကစၢၢ်နံဘိ, ဒ်ဘၣ်ဒီး ယွၤပျးဃီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် စးထီၣ်လၢ က့လံး တုၤဃီၤဝဲဒၣ်လၢတၢ်လီၢ်ဒၣ်, ကဒံးဘၣ်ဒီး ယွၤပျးကဒီးဝဲစ့ၢ်ကီးတၢ်လီၢ်လၢ အံၤဖရံၤ ကဒံးဘၣ်ဖဲန့ၣ် လၢမနၤစၢ် တၢ်လီၢ်ယူဒၤ တုၤဃီၤဝဲဒၣ်လၢ Mediterranean Sea ကဒံးဘၣ်ဒီး တုၤဃီၤဝဲဒၣ်လၢ ယၤဒ့ၣ် ပၣ်ဃုာ်ဝဲစ့ၢ်ကီးယရံၤခိၣ်န့ၣ်လီၤ. စီၤမိၤၡ့အနီၢ်ကစၢ်ဒၣ်ဝဲ တၢ်လီၢ်လၢအဝဲဆၢထၢၣ်အတၢ်လီၢ် ဒ်သိးလၢကထံၣ်ဆိဝဲဒၣ်တၢ်လီၢ်လၢအယံၤလၢကဲစီၤဒ်န့ၣ်, လၢအနီၢ်ကစၢ်မဲာ်သၣ်ချံယိယိဖိဒ်န့ၣ် လံၤတက့ၤတသ့ဘၣ်လီၤ. Ellen G. White ကွဲးဖျါဝဲဒၣ်ရှဲရှဲဖိလၢ အဝဲအံၤမ့ၢ်ဝဲဒၣ် supernatural လၢအမ့ၢ်ဝဲဒၣ်ယွၤဒိးထံၣ်အီၤတၢ်လီၤဆီ, တမ့ၢ်ထဲဒၣ်လၢ အဝဲထံၣ်ဝဲဒၣ် ကီၢ်အဝဲအံၤဘၣ်. မ့မ့ၢ်တခီန့ၣ် ယွၤဒိးထံၣ်အီၤအဝဲစ့ၢ်ကီး တုၤမ့ၢ်လၢပှၤအံၣ်စရ့လးဖိသ့ၣ်တဖၣ် လဲၤမၤန့ၢ်ဝဲဒၣ်ကီၢ်ဝံၤအလီၢ်ခံ တၢ်ကမၤသးဒ်လဲၣ်ဒ်လဲၣ်န့ၣ် ယွၤဒိးထံၣ်ဝဲဒၣ်စီၤမိၤၡ့န့ၣ်စ့ၢ်ကီးလီၤ. လၢခံန့ၣ် ယွၤစံးဘၣ်ဝဲဒၣ်စီၤမိၤၡ့ဒ်လဲၣ်. အဝဲအံၤ ကီၢ်ဝဲအံၤန့ၣ် ယအၢၣ်လီၤအီလီၤဝဲဒၣ်ဒီးစီၤအၤဘြၤဟၣ်, စီၤအံၤစဲး ဒီးစီၤယၤကိာ်, လၢယစံးလၢယကဟ့ၣ်လီၤဝဲဒၣ် အဝဲသ့ၣ်အစၢၤအသွဲၣ်န့ၣ်လီၤ. ခဲခဲန့ၣ် ယဟ့ၣ်နၤအခွဲးလၢ နကထံၣ်ဘၣ်ဝဲဒၣ်လၢနမဲာ်ချံ ဘၣ်ဆၣ်သနာ်က့န့ၣ် နကလဲၤနုာ်ဘၣ်လၢကီၢ်ပူၤန့ၣ် တၢ်တဟ့ၣ်နၤအခွဲးဘၣ်န့ၣ်လီၤ. အဝဲအံၤကဲထီၣ်ဝဲဒၣ် တၢ်သူၣ်အုးသးအုးစ့ၢ်ကီးလၢ စီၤမိၤၡ့အဂီၢ်န့ၣ်လီၤ. ယွၤပာ်ဖျါထီၣ်ဝဲဒၣ် တၢ်ကတိၤတခါဒီးစံးဝဲဒ်အံၤ, တၢ်လီၢ်ဝဲအံၤန့ၣ် လၢယအၢၣ်လီၤအီလီၤပာ်ဝဲဒၣ်ဒီးစီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးစံးဝဲ, ယကဟ့ၣ်လီၤဝဲဒၣ်အစၢၤအသွဲၣ်န့ၣ်လီၤ. ယွၤသူဝဲတၢ်ကတိၤ တဖျၢၣ်တဖျၢၣ် ကဒဲးဘၣ်ဒီးတဘျီဒီးတဘျီ စးထီၣ်လၢအပၢ်တုၤဃီၤလၢအဖိ ဘၣ်ဃးဒီးတၢ်ကဟ့ၣ်လီၤဝဲဒၣ် ကီၢ်ဝဲအံၤန့ၣ်, ဒီးခဲခဲန့ၣ် ယွၤကတိၤဝဲဒီးတဘျီလံ လၢ အဝဲန့ၣ် စီၤမိၤၡ့ အအိၣ်န့ၣ်လီၤ. ဖျါမးလၢဖဲန့ၣ် ယွၤ ကတိၤလိာ်ကွဲဝဲဒၣ်စီၤမိၤၡ့ လၢ တြူာ်နုာ်အီၤလၢကီၢ်အဝဲအံၤပူၤ, ဒီးစံးတၢ်န့ၣ် နမ့ၢ်ဒိကနၣ်ယကလုၢ်န့ၣ်ဒီး ဒ်ကြၢးနဒိကနၣ်ဝဲအသိးန့ၣ် နကအိၣ်ဘၣ်ဝဲဒၣ်ဖဲကီၢ်တဘ့ၣ်အံၤပူၤလီၤ. ယွၤကိးထီၣ်ဝဲဒၣ် စီၤမိၤၡ့ ဖဲအဝဲကွၢ်ဝဲဒၣ်မံၤပှၢ်သိ ကဒဲးဘၣ် ကထံၣ်ဘၣ်လၢဖဲ ကွၢ်ဝဲဒၣ်မံၤပှၢ်သိ ပှဲၤထီၣ်ဝဲဒၣ်အနံၣ် 40 အခါန့ၣ်လီၤ. ကဒဲးဘၣ်ဖဲန့ၣ် ယွၤလီၣ်ဖျါထီၣ်ဝဲဒၣ်ဆူ စီၤမိၤၡ့အအိၣ် ခီဖျိလၢ ပ့ၣ်အူအီၣ်ဝဲဒၣ်တပှီၤဖဲအံၤန့ၣ် ယွၤကိးထီၣ်အီၤ လၢကဘၣ်လဲၤအုၣ်ခီၣ်က့ၤဝဲဒၣ် ပှၤအံၣ်စရ့လးဖိန့ၣ်လီၤ. စီၤမိၤၡ့ ထံၣ်ဘၣ်ဝဲစ့ၢ်ကီး ယွၤအတၢ်လီၤလီၤလး ကဒဲးဘၣ် ယွၤအတၢ်စိတၢ်ကမီၤ လၢယွၤအပှၤဃုထၢအခၢၣ်စးအကျါ ကဒဲးဘၣ်ဒီး ထံၣ်ဘၣ်စ့ၢ်ကီးလၢ ယွၤအိၣ်ဒီးတၢ်သူၣ်စူၤသးစူၤ အိၣ်ဒီးတၢ်သူၣ်ညီသးညီ အကတီၢ်ဖဲပှၤအံၣ်စရ့လးဖိသ့ၣ်တဖၣ်ဟးဝ့ၤဝီၤလၢပီၣ်လဲၣ်ကျါ ဒီးထီဒါက့ၤဝဲယွၤအကတီၢ်အခါန့ၣ်လီၤ. စီၤမိၤၡ့ အတၢ်ထုကဖၣ် ကဒဲးဘၣ်ဒီးအတၢ်ဖံးတၢ်မၤ ဒီးတကဒဲးဘၣ် ဘၣ်လဲၤခီဖျိဝဲ တၢ်ကီတၢ်ခဲဒၣ်လဲာ်ဖဲဖဲအံၤန့ၣ် ပထံၣ်ဘၣ်ဝဲဒၣ်ထဲဒၣ်လၢ ပှၤခံဂၤ လၢ ပှၤသးပှၢ်အကျါ ပှၤသ့ၣ်တဖၣ်လၢဟးထီၣ်လၢကီၢ်အဲၤကူပတူးပူၤ ပှၤအါအါဂီၢ်ဂီၢ် ပထံၣ်ဘၣ်လၢပှၤတီဒီးယွၤ ထဲဒၣ်လၢပှၤခံဂၤ တၢ်ဟ့ၣ်အခွဲးလၢနုာ်လီၤဘၣ်လၢ ကီၢ်တၢ်စံးပာ်အပူၤန့ၣ်လီၤ. ပမ့ၢ်က့ၤကွၢ်ကဒါက့ၤ စီၤမိၤၡ့အတၢ်အိၣ်သး လၢအတၢ်ဖံးတၢ်မၤမ့ၢ်ဂ့ၤ, လၢအတၢ်လဲၤခီဖျိတၢ်ကီတၢ်ခဲမ့ၢ်ဂ့ၤ, အတၢ်ဟ့ၣ်လီၤသးတဖၣ်မ့ၢ်ဂ့ၤ, ပထံၣ်ဘၣ်လၢ အဝဲန့ၣ်မၤသးဒ်တၢ်ကလီကလီအသိးန့ၣ်လီၤ. အဆၢဖိ 5 ဖဲန့ၣ်အဃိန့ၣ် စီၤမိၤၡ့ ယွၤခံပှၤဝဲန့ၣ်သံဝဲတၢ်လီၢ်လၢမိၤအး ဒ်ယွၤတဲဝဲအသိးန့ၣ်လီၤ. ဒီးယွၤနီၢ်ကစၢ်ခူၣ်လီၤဝဲဒၣ်စီၤမိၤၡ့ဝဲအံၤ, ဘၣ်ဆၣ်သနာ်က့န့ၣ် တုၤမုၢ်မဆါတနံၤညါအံၤ တၢ်သ့ၣ်ညါဝဲဒၣ် တၢ်လီၢ်တၢ်ကျဲလီၤတံၢ်လီၤဆဲး, စီၤမိၤၡ့တၢ်ခူၣ်လီၤအလီၢ်ဖဲလဲၣ်န့ၣ် တၢ်တသ့ၣ်ညါဘၣ်န့ၣ်လီၤ. စီၤမိၤၡ့ အသးအိၣ်ဝဲဒၣ် 120 တဲဝဲဖဲအဝဲသံဝံၤ သံအကတီၢ်ခါန့ၣ် ဒီးအမဲာ်သၣ်ချံသ့ၣ်တဖၣ်ဂ့ၤ, တကဒဲးဘၣ်အဂံၢ်အဘါသ့ၣ်တဖၣ်လၢပှဲၤဝဲန့ၣ်လီၤ. အဝဲအံၤသိၣ်လိပှၤ တၢ်တဒိကနၣ်ယွၤအဘူးအလဲန့ၣ်မ့ၢ်ဝဲ အဝဲအံၤစ့ၢ်ကီးလီၤ. ပမ့ၢ်ကွၢ်လၢစီၤမိၤၡ့ဒီး ကစၢ်ခရံာ်အတၢ်သံန့ၣ် လီၤဂာ်သး အိၣ်ဝဲတနီၤစ့ၢ်ကီးလီၤ. စီၤမိၤၡ့သံခီဖျိလၢ ပှၤအံၣ်စရ့လးဖိအတၢ်ကမၣ်အဃိ, ဒ်န့ၣ်အသိးစ့ၢ်ကီး ကစၢ်ခရံာ်န့ၣ်သံန့ၣ် ခီဖျိလၢ ပှၤဂီၢ်မုၢ်သ့ၣ်တဖၣ်အတၢ်ဒဲးဘးအဃိစ့ၢ်ကီးလီၤ. စီၤမိၤၡ့သံခီဖျိလၢ တၢ်ဒဲးဘးအဘူးအလဲအဃိ, ဒ်န့ၣ်အသိးစ့ၢ်ကီး ကစၢ်ခရံာ်န့ၣ် သံဝဲခီဖျိစ့ၢ်ကီးလၢ ပှၤဟီၣ်ခိၣ်ဖိသ့ၣ်တဖၣ်အံၤ တၢ်ဒဲးဘးအဘူးအလဲ ဒီးအဝဲဘၣ်ပျၢ်ထီသးလၢထူၣ်စုညါအလိၤ ပသ့ၣ်ညါဝဲန့ၣ်လီၤ. စီၤမိၤၡ့ အသးအိၣ် မၤသပှၢ်ပှၢ်လၢ အဲၣ်လီၤလဲၤနုာ်ဘၣ်သးလၢ ကီၢ်တၢ်စံးပာ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢခံန့ၣ်စီၤမိၤၡ့ အးလီၤသးလၢစ့ၢ်လၢယွၤအစုပူၤန့ၣ်လီၤ. ဒီးတုၤမ့ၢ်လၢအဝဲသံဝံၤလီၢ်ခံန့ၣ် ယွၤကတဲာ်ကတီၤတၢ်လၢစီၤမိၤၡ့အဂီၢ်, တၢ်လီၢ်ဂ့ၤဒိၣ်န့ၢ်ဒံး ဟီၣ်ခိၣ်တၢ်စံးပာ် ပစံးတၢ်အသိး လၢမူခိၣ်ကီၢ်တၢ်စံးပာ်အိၣ်ဝဲလီၤထူလီၤယိာ်အဂ့ၢ်န့ၣ်လီၤ. ခီဖျိလၢတၢ်ဒဲးဘးအဘူးအလဲအဃိန့ၣ် ဘၣ်သ့ၣ်န့ၣ် ပဘၣ်ကွၢ်ဆၢၣ်မဲာ်ဝဲဒီး အဘူးအလဲ ဒ်စီၤမိၤၡ့ လဲၤခီဖျိဘၣ်ဝဲအသိး, ဘၣ်ဆၣ်သနာ်က့န့ၣ် ပမ့ၢ်အးလီၤသးလၢစ့ၢ် လၢယွၤစုပူၤ ဒီးပမ့ၢ်တူၢ်လိာ်ဝဲဒၣ်ယွၤသပှၢ်ကတၢၢ်န့ၣ် ယွၤကတဲာ်ကတီၤန့ၢ်ပှၤ ပလီၢ်ပကျဲ ဒ်ယွၤကတဲာ်ကတီၤန့ၢ်ဝဲဒၣ်စီၤမိၤၡ့အသိးန့ၣ် ပကက့ၤအိၣ်ဘၣ်ဒီးယွၤလၢမူခိၣ် လၢအမ့ၢ်ဝဲဒၣ်ကီၢ်တၢ်စံးပာ်လၢနၤယၤသ့ၣ်တဖၣ်အဂီၢ် လီၤထူလီၤယိာ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်သုကိးဂၤဒဲးတုၤတၢ်န့ၣ်တက့ၢ်. တၢ်ဘျုးနီၤ. ကဲဂ့ၤလံ ခဲပကဆဲးလၢတၢ်မၤလိအသီတနံၤ တၢ်မၤလိမုၢ်လွံၢ်နံၤ, ဖဲမ့ၢ်ကမၤလိဘၣ် ဘၣ်ဃးဒီးစီၤမိၤၡ့အတၢ်သံ, ဒီးခဲပမၤလိဘၣ်ဃးဒီးစီၤမိၤၡ့အတၢ်ဂဲၤဆၢထၢၣ်သမူထီၣ်က့ၤ, ဒီးတၢ်လံာ်စီဆှံန့ၣ် ပထံၣ်နီၤဖဲ ယဲၢ်မိၤၡ့အခိၣ် 34 အဆၢဖိ 5 ဖဲ ဖးန့ၣ်ဖဲ, ဒီးစီၤမိၤၡ့ယွၤအခ့အပှၤန့ၣ် သံဝဲဖဲန့ၣ် လၢကီၢ်မိၤအၤအပူၤ ဒ်ယွၤအကလုၢ်ကထါအသိးန့ၣ်လီၤ. ဒီးတၢ်ခူၣ်လီၢ်ကွံာ်အီၤလၢကစၢၢ်ကဆူးပူၤ လၢကီၢ်မိၤအၤအပူၤ အိၣ်ဝဲသကိးဒီး ဘ့သၢပဟိၣ်လီၤ. ဘၣ်ဆၣ်ဒီးပှၤကညီတသ့ၣ်ညါဘၣ်အသွၣ်ခိၣ်တုၤမုၢ်မဆါတနံၤအံၤလီၤ. ဒီးဖဲပထံၣ်ဘၣ်လၢစီၤမိၤၡ့နီၢ်ကစၢ်ဒၣ်ဝဲ ဒ်အဝဲဒၣ်မ့ၢ်ယွၤအခ့အပှၤတဂၤအသိး, ယွၤအဝံတဂၤအသိး, ဒီးယွၤသူအီၤ ဒီးယွၤမၢအီၤ, ဒီးအဝဲမၤတၢ်လၢကစၢ်ယွၤအဂီၢ် လၢလၢဆ့ဆ့, သနာ်က့ အကစၢ်ဒၣ်ဝဲလၢတၢ်လီၤတိၢ်လီၤကးအပူၤ, လၢတၢ်တလၢတပှဲၤဘၣ်အပူၤဒီး မၤကမၣ်ဘၣ်ဝဲဒၣ်ကစၢ်ယွၤ, ဒီးဒ်အမၤကမၣ်ကစၢ်ယွၤအသိးဒီး မၤလိဘၣ်အသိးန့ၣ် ကစၢ်ယွၤတဲအီၤလၢအဝဲတလဲၤနုာ်ဘၣ်လၢကီၢ်တၢ်စံးပာ်ပူၤဘၣ်, ဒီးအဝဲ အတၢ်အိၣ်မူန့ၣ်ကတၢၢ်ဖဲန့ၣ်လီၤ. ပှၤတၢ်ခူၣ်လီၤဖဲန့ၣ်, ဒီးသနာ်က့န့ၣ် စီၤမိၤၡ့အဂ့ၢ်န့ၣ် တဝံၤဖဲအံၤဒံးဘၣ်. ပမ့ၢ်ကွၢ်လၢ လၢယူဒၤ လၢယူဒၤအတၢ်ကွဲးပူၤ ဖဲယူဒၤခိၣ် 1 အဆၢဖိ 9, အဆၢဖိ 9 န့ၣ် ဖဲအံၤန့ၣ် နကထံၣ်ဘၣ်ဖဲ ဘၣ်ဆၣ်ဒီး တုၤကလူးအခိၣ် စီၤမံးက့လးတဂၤ ဟဲလိာ်ဃိလိာ်အသးဒီးမုၣ်ကီၤလံၢ်, ဒီးဂ့ၢ်လိာ်ဘှီလိာ်အသးလၢစီၤမိၤၡ့အစိၣ်, ဖဲအံၤနကထံၣ်ဘၣ်ဖဲ မူခိၣ်ကလူးအခိၣ်လၢမ့ၢ်ဝဲဒၣ် မံးက့လး လၢမ့ၢ်ဝဲဒၣ်ကစၢ်ခရံာ်နီၢ်ကစၢ်ဒၣ်ဝဲဖဲအံၤ ဟဲဒီးဂ့ၢ်လိာ်ဘှီလိာ်သး, ဒီးဂုာ်လိာ်သး ဖဲန့ၣ်ဂုာ်လိာ်သးလၢတၢ်ဂ့ၢ်မနုၤလဲၣ်, လၢစီၤမိၤၡ့အစိၣ် အဂ့ၢ်အကျိၤ, ဒီးပာ်တၢ်ကမၣ်ဒုၣ်ဒွဲၣ်လၢအလိၤတဘူၣ်ဘၣ်, မ့မ့ၢ်အစံးဝဲဒၣ် မ်ကစၢ်သိၣ်ဃီၣ်နၤတက့ၢ်. ဖဲန့ၣ်ပထံၣ်ဘၣ်လၢ စီၤမိၤၡ့ အမ့ၢ်သံသနာ်က့န့ၣ် အစိၣ်န့ၣ်ဖဲအံၤန့ၣ် မုၣ်ကီၤလံၢ်န့ၣ် ဘၣ်သးဟံးဝဲဒၣ်လီၤ. ဘၣ်မနုၤလဲၣ် မုၣ်ကီၤလံၢ်ဘၣ်သးပာ်ဝဲဒၣ်လၢ မ့ၢ်ဝဲဒၣ်ပှၤတဂၤလၢပှၤတၢ်ဒဲးဘးဖိ, ပှၤတဂၤလၢတနာ်ယွၤဘၣ်, ပှၤတဂၤလၢပာ်ဒိၣ်သး, စီၤမိၤၡ့အတၢ်ကမၣ်ဖးဒိၣ်တခါလၢ အတၢ်ပာ်ထီၣ်ထီသး လၢကဘၣ်စံးထီၣ်ပတြၢၤကစၢ်ယွၤအဂီၢ်, လၢကဘၣ်မၤလၤကပီၤကစၢ်အဂီၢ်န့ၣ် အဝဲသ့ၣ် စီၤမိၤၡ့ဘၣ်သးဟံးန့ၢ်ဝဲတၢ်လၤကပီၤ မ့ၢ်တၢ်တခါလၢမုၣ်ကီၤလံၢ်နီၢ်ကစၢ်ဒၣ်ဝဲဒၣ် လီၤကီဝဲ, တၢ်ဟံးန့ၢ်ဝဲဒၣ်ယွၤအလီၢ်အလၤ. ဒီးဖဲအံၤန့ၣ် ပထံၣ်ဘၣ်လၢမုၣ်ကီၤလံၢ်ဘၣ်သးဂုာ်ဝဲဒၣ်ဖဲန့ၣ်အခါန့ၣ် ကစၢ်ယွၤ နီၢ်ကစၢ် ကစၢ်ခရံာ် ဟံးန့ၢ်ဝဲဒၣ်စီၤမိၤၡ့ဒီး မၤမူထီၣ်က့ၤအီၤ ဒီးက့ၤကိးလၢမူခိၣ်လီၤ. ဒီးပမ့ၢ်ထံၣ်ဘၣ်လၢကစၢ်ခရံာ်နီၢ်ကစၢ်ဖဲဟဲလီၤအိၣ်လၢဟီၣ်ခိၣ်အခါန့ၣ် တဘျီဖဲအဝဲလဲၤထီၣ်လၢကစၢၢ်ခိၣ် ဒီးအဝဲလဲၤဃ့ထုကဖၣ်ခါန့ၣ် နကထံၣ်ဘၣ်ဖဲန့ၣ် စီၤ ဝံအ့လံယၤဒီးစီၤမိၤၡ့ဟဲလီၤဒီးကတိၤတၢ်ဒီး ဟ့ၣ်ဂံၢ်ဟ့ၣ်ဘါအီၤဆၢကတီၢ်ဖဲန့ၣ် ဒိလီၤဝဲဒၣ်လၢ ဝံအ့လံယၤမ့ၢ်ပှၤတဂၤလၢ ဒိလီၤဝဲဒၣ်လၢ ဖဲကစၢ်ခရံာ်ဟဲက့ၤလီၤအဆၢကတီၢ်န့ၣ်, ဖဲကစၢ်ခရံာ်ကဟဲက့ၤလီၤခံဘျီတဘျီအဆၢကတီၢ်န့ၣ် ကမ့ၢ်ဝဲဒၣ်ပှၤတဒူၣ်လၢ တထံၣ်ဘၣ်ဝဲတၢ်သံဘၣ်, ဒီးကက့ၤထီၣ်လၢမူခိၣ်. စီၤမိၤၡ့နီၢ်ကစၢ်ဖဲန့ၣ် ဒိလီၤဝဲဒၣ်လၢပှၤတဒူၣ်လၢ ထံၣ်ဘၣ်တၢ်သံ, ဒီးသံဘၣ်ဆၣ်ဒီး ဖဲကစၢ်ခရံာ်ဟဲက့ၤလီၤဒီး ကမူဝဲဒၣ်ဝဲ. အဃိဖဲန့ၣ် ပထံၣ်ဘၣ်လၢစီၤမိၤၡ့နီၢ်ကစၢ်ဒၣ်ဝဲန့ၣ် ဘၣ်စ့ၢ်ကီးလၢပကဆိကမိၣ်လီၤ. ဘၣ်မနုၤအဃိလၢ ယွၤဘၣ်မၤမူထီၣ်အီၤလဲၣ်. ဒ်သိးဒီး အဆၢကတီၢ်ဝဲန့ၣ် ပှၤတၢ်ဒဲးဘးဖိသ့ၣ်တဖၣ်မ့ၢ်မၤကမၣ်တၢ်ဒီး ဘၣ်လုၢ်တၢ်ပာ်တၢ်, ဒိလီၤဝဲဒၣ်လၢ တၢ်လုၢ်တၢ်ပာ်လီၤဆီဒၣ်တၢ် တၢ်လုၢ်ထီၣ်သိဖိလၢဒိလီၤဝဲဒၣ်ကစၢ်ခရံာ်လၢကဟဲတူၢ်သံသးလၢအဝဲသ့ၣ်အဂီၢ်လီၤ. ဒီးအဝဲသ့ၣ်ဘၣ်နာ်ဝဲတၢ်တခါန့ၣ်လၢ ဒ်ကစၢ်ခရံာ်တူၢ်သံသးလၢအဝဲသ့ၣ်အဂီၢ် ကစၢ်ခရံာ်ကပျၢ်က့ၤဝဲတၢ်ဒဲးဘးအသိးဒီး သိဖိလၢအဝဲသ့ၣ်လုၢ်ထီၣ်ဝဲဒ်န့ၣ် ကမၤစၢၤအဝဲသ့ၣ် ဒ်ကစၢ်ခရံာ် ကလုၢ်ထီၣ်သးသမူလၢကမၤ ကအုၣ်ခီၣ်အဝဲသ့ၣ်လၢတၢ်ဒဲးဘးအပူၤ. ဒ်န့ၣ်အသိးစ့ၢ်ကီးန့ၣ် ကစၢ်ခရံာ်မ့ၢ်ဟဲက့ၤလီၤဒီး အဝဲသ့ၣ်မ့ၢ်သံလၢတၢ်ဒဲးဘးအပူၤ, အဝဲသ့ၣ်မ့ၢ်သံသနာ်က့ဒီး လၢတၢ်နာ်ယွၤအပူၤဒီး ယွၤကမၤမူထီၣ်က့ၤအဝဲသ့ၣ်လီၤ. အဃိစီၤမိၤၡ့နီၢ်ကစၢ်ဒၣ်ဝဲန့ၣ် ဒိလီၤဝဲဒၣ်လၢ ဒ်သိးကစၢ်ခရံာ် မၤမူထီၣ်က့ၤ ယွၤက့ၤကိးက့ၤလၢမူခိၣ်န့ၣ် ဒိလီၤဝဲဒၣ်လၢ ပှၤတီပှၤလိၤ လၢမ့ၢ်သံသနာ်က့ဒီး တၢ်ကမူၤကမၣ် တၢ်ဒဲးဘးမ့ၢ်အိၣ်ဒ်သိးစီၤမိၤၡ့သနာ်က့န့ၣ် မ့ၢ်တလဲၤဘၣ်လၢကီၢ်အကူ မ့ၢ်တလဲၤဘၣ်လၢကီၢ်တၢ်စံးပာ်ပူၤဘၣ်. မ့ၢ်တလဲၤဘၣ်လၢကီၢ်တၢ်စံးပာ်ပူၤသနာ်က့န့ၣ် ယွၤဟံးထီၣ်အီၤ ဒီးယွၤက့ၤကိးလၢကီၢ်တၢ်စံးပာ်လၢမူခိၣ်လီၤ. အဃိန့ၣ် လၢယွၤတၢ်တီတၢ်လိၤဖီခိၣ် လၢယွၤတၢ်သးကညီၤဖီခိၣ်ဒီး ပမ့ၢ်မၤတၢ်ဒဲးဘး ပမ့ၢ်မၤတၢ်ကမၣ်သနာ်က့ဒီး ပမ့ၢ်အၢၣ်လီၤက့ၤပတၢ်ဒဲးဘးတကးဒံးဘၣ် ပမ့ၢ်တူၢ်လိာ်က့ၤခရံာ် ဒ်ပမ့ၢ်ပှၤအုၣ်ခီၣ်ကစၢ်ဒီး ယွၤန့ၣ် ဖဲခရံာ်ဟဲက့ၤလီၤခံဘျီတဘျီန့ၣ် အဝဲကကိးထီၣ်က့ၤပှၤစ့ၢ်ကီး ပကမူထီၣ်က့ၤဒ်သိးဒီး စီၤမိၤၡ့ ဘၣ်တၢ်ကိး ဘၣ်တၢ်မၤမူထီၣ်က့ၤန့ၣ်လီၤ. အဃိဒီပုၢ်ဝဲၢ်သ့ၣ်နီၤ ခဲကဲပကမၤလိဘၣ်ကဒီး, ခဲကဲတသီပကမၤလိဘၣ်ကဒီး, တၢ်မၤလိလၢဘၣ်ဃးဒီး ပှၤသံလၢခရံာ်ပူၤလၢကမူထီၣ်အခံတဖၣ်. အဃိပတဘၣ်သးစံးဘၣ်. ပပှၤလၢပအဲၣ်သ့ၣ်တဖၣ် တဂၤဂ့ၤတဂၤဂ့ၤနီၤ, မ့ၢ်အိၣ်မူလၢတၢ်ဒဲးဘးပူၤသနာ်က့န့ၣ်နီၤ, မ့ၢ်ပီၢ်ယၢ်လီၤက့ၤသးဒီး မ့ၢ်သံလၢခရံာ်ပူၤဒီး လၢတၢ်နာ်ဝဲဒၣ်ခရံာ်ပူၤဒီး ဖဲခရံာ်မ့ၢ်ဟဲက့ၤလီၤန့ၣ် ကမူထီၣ်ဒၣ်ဝဲလီၤ. အဃိပဟံးန့ၢ်ဝဲဒၣ်တၢ်နာ်တခါအံၤ ဒ်ပကဲဝဲခရံာ်ဖိန့ၣ်, ဒီးဟ့ၣ်ပှၤတၢ်မုၢ်လၢ်, ဒီးဟ့ၣ်ပှၤတၢ်မုၢ်လၢ်ကွၢ်စိလၢပကအိၣ်မူ မၤတၢ်ဘၣ်ကစၢ်ယွၤသး, ပကအိၣ်မူဒီးတဲပှၤပှၤဂၤလၢ မ့ၢ်ဝဲတၢ်သးခုကစီၣ်တခါလၢ ပမ့ၢ်အိၣ်မူလၢတၢ်နာ်ခရံာ်, ပမ့ၢ်အိၣ်မူလၢတၢ်ကွၢ်စိတၢ်မုၢ်လၢ်လၢခရံာ်အပူၤဒီး လၢယွၤတၢ်တီတၢ်လိၤအဖီခိၣ် လၢယွၤတၢ်သးကညီၤအဖီခိၣ်ဒီး ပကမူထီၣ်က့ၤဝဲလီၤ. အဃိန့ၣ် မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးလီၤ. ဂ့ၤလံ, ပကလဲၤဆူမုၢ်ယဲၢ်နံၤတၢ်မၤလိ, မုၢ်ယဲၢ်နံၤတၢ်မၤလိအခိၣ်တီန့ၣ်မ့ၢ်ဝဲ ပဝဲခဲလၢာ်အတၢ်ဂဲၤထၢၣ်သမူထီၣ်က့ၤ. ယအဲၣ်ဒိးဖးယဲလံာ်စီဆှံဆၢ, ထံၣ်န့ၢ်အီၤလၢ 1 ကရံၣ်သူး 15 ဆၢဖိ 52, လၢတစိၢ်ဖိ ပမဲာ်တဖျးအတီၢ်ပူၤ ဖဲကွဲးအကတၢၢ်န့ၣ်လီၤ. အဂ့ၢ်ဒ်အံၤ, ကွဲးကသီၣ်ထီၣ်, ဒီးပှၤသ့ၣ်တဖၣ်ကဂဲၤဆၢထၢၣ်က့ၤလၢတၢ်တအုၣ်သံဘၣ်, ဒီးပကဘၣ်တၢ်လဲက့ၤပသးလီၤ. ဒီးမုၢ်ယဲၢ်နံၤတၢ်မၤလိ ပာ်ဖျါထီၣ်ဝဲဒၣ်စီၤမိၤၡ့အဂ့ၢ်တဆၢဖိ, ဒီးလၢတၢ်စံၣ်ညီၣ်လၢအဒိးန့ၢ်ဘၣ်ဝဲ လၢအတလဲၤနုာ်ဘၣ်လၢကီၢ်ကနၤဧၣ်ပူၤန့ၣ် အဖျါဝဲဒၣ်လၢမ့ၢ်ဝဲဒၣ်တၢ်တဆဲးတမှဲၤဖိလီၤ. ဘၣ်မနုၤဃိလဲၣ်န့ၣ်, ပမ့ၢ်ကွၢ်ကဒါက့ၤလၢတၢ်စံၣ်စိၤတဲစိၤပူၤန့ၣ် ကီၢ်ကနၤဧၣ်လၢပှၤအံၣ်စရ့လးဖိလဲၤဝဲနုာ်တခါန့ၣ်, ဒီးလၢခံန့ၣ် အဝဲသ့ၣ်တ့ဝဲဒၣ် တ့ထီၣ်ဝဲဒၣ်ဝ့ၢ်ယရူၤၡလ့ၣ်မ့ၢ်နီၤ, ပှဲၤဝဲဒၣ်ဒီးတၢ်ဒုးတၢ်ယၤ, တၢ်ကီတၢ်ခဲ, ဒီးတၢ်ဘံဘူစၢၤသၢ, ဒီးတၢ်တူၢ်ဘၣ်ခီၣ်ဘၣ်မ့ၢ်နီၤ, ပှဲၤဝဲဒၣ်ဒီးတၢ်သရၢန့ၣ်လီၤ. ဒီးစီၤမိၤၡ့န့ၣ် ဘၣ်တၢ်ဂဲၤဆၢထၢၣ်သမူထီၣ်က့ၤ, ဒီးဘၣ်တၢ်က့ၤကိးအီၤလၢမူခိၣ်ဘီမုၢ်န့ၣ်လီၤ. တၢ်တခါန့ၣ်မ့ၢ်ဝဲဒၣ်တၢ်ဒိးန့ၢ်လၢအဒိၣ်အမုၢ်တခါန့ၣ်လီၤ. ဒိးန့ၢ်ဒံးအကလဲၤနုာ်ဘၣ်လၢကီၢ်ကနၤဧၣ်လၢဟီၣ်ခိၣ်ချၢတဖျၢၣ်အံၤအပူၤန့ၣ်လီၤ. မ့ၢ်ကွၢ်လၢလံာ်စီဆှံပူၤန့ၣ် ပသ့ၣ်ညါဘၣ်လၢစီၤမိၤၡ့မ့ၢ်ပှၤတဂၤလၢအဂဲၤဆၢထၢၣ်သမူထီၣ်က့ၤအဆိကတၢၢ်န့ၣ်လီၤ. ဒီးလၢပမ့ၢ်ကွၢ်ကဒါက့ၤလၢစီၤဃိနိး ဖဲ 1 မိၤၡ့ 5 ဆၢဖိ 24 န့ၣ်, အလဲၤတၢ်ဒီးယွၤ, ဒီးဘၣ်တၢ်ကိးအီၤလၢမူခိၣ်ဘီမုၢ်န့ၣ်လီၤ. အတသံဘၣ်ဘၣ်မ့ၢ်နီၤ. ဒီးဝံအ့လံယၤ, မ့ၢ်ကွၢ်ဖဲ 2 စီၤပၤခိၣ် 2 ဆၢဖိ 11 န့ၣ်, အီၤနာ်က့ဒ်န့ၣ်လီၤ. လဲၤတၢ်ဒီးယွၤ, ဒီးတီလိၤဒီးယွၤအဃိန့ၣ်ဒီး ယွၤကိးက့ၤအီၤလၢမူခိၣ်ဘီမုၢ်န့ၣ်လီၤ. တထံၣ်ဘၣ်တၢ်သံဘၣ်မ့ၢ်နီၤ. မ့မ့ၢ်လၢစီၤမိၤၡ့အီၤဒ်န့ၣ် ထံၣ်ဘၣ်တၢ်သံ, ဒီးဘၣ်တၢ်ဂဲၤဆၢထၢၣ်သမူထီၣ်အီၤန့ၣ်လီၤ. ဒီးဖဲစီၤမိၤၡ့သံအခါန့ၣ်န့ၣ် မ့ၢ်ယွၤကိးက့ၤအီၤန့ၣ် အတ့ၢ်တၢ်ထဲထဲလဲၣ်လၢပတသ့ၣ်ညါဘၣ်. အအိၣ်လၢတၢ်သွၣ်ခိၣ်ပူၤန့ၣ် မ့ၢ် 3 နၣ်ရံၣ်ဧါ အနံၣ် 300 ဧါ ပတသ့ၣ်ညါဘၣ်. တမံၤတမံၤဧါန့ၣ် ပသ့ၣ်ညါဘၣ်. ဒီးပှၤလၢအသံန့ၣ် အလီၤဂာ်ဒ်သိးဒီးပှၤလၢအမံန့ၣ်လီၤ. ဒီးပှၤလၢအမံတဂၤမ့ၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. အတသ့ၣ်ညါတၢ်နီတမံၤဘၣ်. အခီပညီန့ၣ် အမံဒီးဂဲၤဆၢထၢၣ်သမူထီၣ်က့ၤမ့ၢ်နီၤ. တ့ၢ်တၢ်ထဲထဲလဲၣ်လၢပတသ့ၣ်ညါဘၣ်. လၢတၢ်န့ၣ်အဃိန့ၣ် စီၤမိၤၡ့အသံထဲထဲလဲၣ်, အတ့ၢ်တၢ်ထဲထဲလဲၣ်ဒ်အတွၢ်တအိၣ်ဘၣ်. တၢ်လၢအရ့ဒိၣ်န့ၣ် ယွၤဒုးဂဲၤဆၢထၢၣ်သမူထီၣ်အီၤန့ၣ်လီၤ. ယအဲၣ်ဒိးဖးယဲ 1 ကရံၣ်သူး 15 အဆၢဖိ 13 တုၤလၢ 22 စီၤပီလူးအဟ့ၣ်ပှၤတၢ်ကစီၣ်ဖဲဖဲတခါန့ၣ်ဂ့ၤဒိၣ်မး. ဘၣ်ဆၣ်ဒီးတၢ်ဂဲၤဆၢထၢၣ်က့ၤလၢတၢ်သံမ့ၢ်တအိၣ်ဘၣ်ဒီး ခရံာ်တဂဲၤဆၢထၢၣ်က့ၤဘၣ်ဝဲဘၣ်. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. ဒီးပဝဲဒၣ်အံၤ တၢ်ထံၣ်န့ၢ်ပှၤလၢပှၤအုၣ်သးကဘျံးကဘျၣ်လၢယွၤအဂ့ၢ်လီၤ. အဂ့ၢ်ဒ်အံၤ, ပအုၣ်ပသးလၢယွၤအဂ့ၢ် လၢအဒုးဂဲၤဆၢထၢၣ်က့ၤခရံာ်ဘၣ်ဆၣ်ဒီး ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး တဒုးဂဲၤဆၢထၢၣ်က့ၤဘၣ်အီၤဘၣ်. အဂ့ၢ်ဒ်အံၤ, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး ခရံာ်တဂဲၤဆၢထၢၣ်က့ၤစ့ၢ်ကီးဘၣ်ဝဲဘၣ်. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. မ့မ့ၢ်ဒ်န့ၣ်ဒီး ပှၤလၢအမံဝဲလၢခရံာ်ပူၤတဖၣ်န့ၣ် မ့ၢ်အဟးဂီၤစ့ၢ်ကီးလီၤ. ပမ့ၢ်မုၢ်လၢ်တၢ်လၢခရံာ်အပူၤ ထဲတၢ်မူအအံၤတဃၣ်အပူၤအဃိဒီး ပဘၣ်တၢ်ဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. မ့မ့ၢ်ခဲကနံၣ်အံၤ ခရံာ်ဂဲၤဆၢထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ် အတၤသၣ်စိလီၤ. အဂ့ၢ်ဒ်အံၤ, မ့ၢ်တၢ်သံအိၣ်ထီၣ်လၢပှၤကညီဒီး တၢ်ဂဲၤဆၢထၢၣ်က့ၤလၢတၢ်သံအိၣ်ထီၣ်လၢပှၤကညီစ့ၢ်ကီးလီၤ. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤဒ်န့ၣ်အသိးလီၤ. ခီဖျိလၢခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် အိၣ်ဒီးတၢ်မုၢ်လၢ်လီၤ. ခရံာ်မၤမူထီၣ်က့ၤပှၤသ့န့ၣ်လီၤ. ပမ့ၢ်နာ်ခရံာ်န့ၣ်ဒီး ပကမူထီၣ်က့ၤန့ၣ်လီၤ. စီၤမိၤၡ့မ့ၢ်တၢ်အဒိတဲာ်ဒိၣ်ကတၢၢ်တခါလၢပဂီၢ်န့ၣ်လီၤ. လၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ် ဒိးသန့ၤထီၣ်တၢ်လၢတၢ်စူၢ်တၢ်နာ်အဖီခိၣ်လီၤ. တမ့ၢ်လၢပတၢ်ဂ့ၤတၢ်ဝါဘၣ်, တမ့ၢ်လၢပတၢ်ဂုာ်ကျဲးစၢးဘၣ်, မ့မ့ၢ်တခီ ခီဖျိလၢပစဲးနာ်ယွၤအဃိန့ၣ်လီၤ. ပဒိးန့ၢ်ဘၣ်ဝဲတၢ်အုၣ်က့ၤခီၣ်က့ၤန့ၣ်လီၤ. စီၤမိၤၡ့မ့ၢ်ပှၤတဂၤလၢအသးစူၤလီၤကတၢၢ်လၢဟီၣ်ခိၣ်ချၢလီၤ. အမၤဘၣ်တၢ်ကမၣ်လီၤ. ခီဖျိလၢအမၤကမၣ်တၢ်အဃိန့ၣ်ဒီး ဘၣ်တၢ်သံလီၤ. ဘၣ်ဆၣ်သနာ်က့န့ၣ် အစဲးနာ်ယွၤအဃိန့ၣ်ဒီး ယွၤအုၣ်က့ၤခီၣ်က့ၤအီၤန့ၣ်လီၤ. တၢ်ကစီၣ်အဝဲအံၤန့ၣ် မ့ၢ်စ့ၢ်ကီးလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ခီပညီန့ၣ် ပခရံာ်ဖိတၢ်အိၣ်မူအပူၤန့ၣ် ပကမၤဘၣ်တၢ်ကမၣ်, တၢ်ကမၣ်ဒီးကအိၣ်ဒၣ်ဃီလီၤ. ပကလဲၤခီဖျိဘၣ်တၢ်ဃီလီၤ. ဘၣ်ဆၣ်သနာ်က့န့ၣ် တၢ်မၤလိဟ့ၣ်ဂံၢ်ဟ့ၣ်ဘါပှၤဒ်လဲၣ်ဃီန့ၣ် မ်ပနာ်ယွၤ မ်ပစူးအီၤတုၤလၢတၢ်ကတၢၢ်တစုန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် တမ့ၢ်လၢပတၢ်ဂ့ၤတၢ်ဝါဘၣ်, တမ့ၢ်လၢပတၢ်လၢတၢ်ပှဲၤဘၣ်, မ့မ့ၢ်တခီ ခီဖျိလၢခရံာ်တၢ်သူၣ်ကညီၤသးကညီၤအဃိန့ၣ်ဒီး ပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ဒီးပမၤလိတ့ၢ်လံာ်ယဲၢ်မိၤၡ့ ဒီတခွါထၢၣ်ညါလီၤ. လၢလံာ်ယဲၢ်မိၤၡ့အပူၤန့ၣ် စီၤမိၤၡ့စ့ၢ်ကီး ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်ကဘၣ်နာ်ယွၤ ဘၣ်မနုၤအဃိလဲၣ်န့ၣ် အဝဲသ့ၣ်ဟးထီၣ်လၢကုၢ်အပူၤ အဝဲသ့ၣ်ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် တမ့ၢ်လၢအဝဲသ့ၣ်တၢ်ဂံၢ်တၢ်ဘါတၢ်ဂ့ၤတၢ်ဝါအဃိန့ၣ်ဘၣ်. မ့မ့ၢ်တခီလၢယွၤအတၢ်သူၣ်ကညီၤသးကညီၤအတၢ်ကတဲာ်ကတီၤ ဒီးအတၢ်ဆိၣ်ဂ့ၤဆိၣ်ဝါအဃိန့ၣ်လီၤ. လၢတၢ်န့ၣ်အဃိန့ၣ် ဒ်စီၤမိၤၡ့ ဒုးသ့ၣ်နီၣ်ထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ် တၢ်ကစီၣ်လၢပဂီၢ်န့ၣ် ပဝဲဒၣ်နၤယၤသ့ၣ်တဖၣ် ဒ်ပှၤအံၣ်စရ့လးဖိအသိး ပကလဲၤတုၤဘၣ်လၢကီၢ်ကနၤဧၣ်အပူၤလီၤ. အခီပညီန့ၣ် ပကတုၤဘၣ်လၢမူခိၣ်ဘီမုၢ်အပူၤလီၤ. တယံာ်ဘၣ် ခရံာ်ကဟဲက့ၤကိးပှၤန့ၣ်လီၤ. မ်ပကဟံးဃာ်ပတၢ်စူၢ်တၢ်နာ်လၢယွၤအပူၤ ဘၣ်မနုၤအဃိလဲၣ်န့ၣ် ဖဲန့ၣ် ယအဲၣ်ဒိးဖးယဲၢ် Ellen White အတၢ်ကွဲးတခါ လၢ Selected Messages လံာ်ခိၣ်တိကတၢၢ်တဘ့ၣ်အပူၤ ဒီးကဘျံးပၤ 305 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်စိကမီၤတခါဃီလၢအဒုးဂဲၤဆၢထၢၣ်သမူထီၣ်က့ၤခရံာ်န့ၣ် ကဒုးဂဲၤဆၢထၢၣ်အတၢ်အိၣ်ဖှိၣ် ဒီးမၤလၤကပီၤဒီးခရံာ် ဒ်သိးအတလးပိာ်မုၣ်အသိး ကပာ်ထီၣ်ထီလၢတၢ်ခဲလၢာ်အဖီခိၣ် လၢဟီၣ်ခိၣ်မ့ၢ်ဂ့ၤ လၢမူခိၣ်မ့ၢ်ဂ့ၤ ပှၤစီဆှံလၢအမံမုာ်လၢခရံာ်ပူၤတဖၣ် ကဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. အခီပညီန့ၣ် ယွၤကမၤမူထီၣ်က့ၤ ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်လီၤ. တၢ်တြီတအိၣ်ဘၣ်. တၢ်မနုၤမးတြီဃာ်တန့ၢ်ဘၣ်. ယွၤမုၢ်တနံၤ ယွၤကဒုးဂဲၤဆၢထၢၣ်သမူထီၣ်က့ၤ ပှၤလၢအစူၢ်က့ၤနာ်က့ၤခရံာ်န့ၣ်လီၤ. ဒီးလၢတၢ်မၤလိလၢအလီၢ်ခံကတၢၢ်န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် မ့ၢ်ဒၣ်ယွၤတဂၤဃီလၢအကိးပှၤအံၣ်စရ့လးဖိဒ်သိးကတီဒီးအီၤန့ၣ် မ့ၢ်စ့ၢ်ကီးယွၤတဂၤဃီလၢအကိးဃီၤနၤဒီးယၤ လၢကတီဒီးအီၤန့ၣ်လီၤ. တၢ်မၤလိသ့ၣ်တဖၣ်ဒုးဂ့ၤဒိၣ်မး ယနာ်လၢ ပကသ့ၣ်နီၣ်ထီၣ်အီၤ ဒီးယနာ်လၢ ပကနာ်ခရံာ် ဒီးအိၣ်တီဒီးခရံာ်တုၤလၢတၢ်ကတၢၢ်တစုန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲကဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်န့ၢ်သုကိးနီၢ်ဂၤဒဲးန့ၣ်တက့ၢ်. စံးဘျုးသရၣ်သ့ၣ်တဖၣ်ဒိၣ်မးလၢအဝဲဟ့ၣ်နီၤလီၤခီလီၤပှၤလၢအိၣ်ဘှံးနံၤတၢ်မၤလိတၢ်ကစီၣ်တဘျီညါအံၤမ့ၢ်နီၤ. အဃိန့ၣ် မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်အဝဲသ့ၣ်ထူးထူးတီၤတီၤန့ၣ်တက့ၢ်နီၤ. ဒီးတဘျီကဒီးမ့ၢ်နီၤ ပကွဲမုာ်ဘၣ်ကဒီးသုတဘျီကဒီးလၢခံတနွံမ့ၢ်နီၤ မ်နသုကဟဲမၤလိအိၣ်ဘှံးနံၤတၢ်မၤလိလၢပှၤမ့ၢ်နီၤ ဒီးပကစးထီၣ်မၤလိဝဲဒၣ်ဘၣ်ဃးဒီးလံာ်ဧ့ၤဘြူၤမ့ၢ်နီၤ. အဃိန့ၣ် လီၢ်ခံကတၢၢ်လၢတၢ်ဆိကမိၣ်ဆူညါအဂီၢ်န့ၣ်မ့ၢ်နီၤ ယမိၣ်သးပာ်တ့ၢ်ဒၣ်တၢ်ဆိကမိၣ်ဖဲတခါမ့ၢ်နီၤ အလီၤဂာ်ဝဲဒၣ် ခီဖျိလၢစီၤမိၤၡ့အတၢ်ကမၣ်တခါအဃိန့ၣ်န့ၣ် ဒီးလၢအဝဲတန့ၢ်တုၤဘၣ်လၢကီၢ်တၢ်စံးပာ်လၢကစၢ်ယွၤအၢၣ်လီၤအီလီၤတၢ်လၢအီၤလၢအကလဲၤနုာ်ဘၣ်အီၤမ့ၢ် တၢ်မၤခီဖျိလၢမတၤလဲၣ် ကစၢ်ခရံာ်အဟဲလီၤတူၢ်သံသးအဃိန့ၣ်န့ၣ် အဝဲကစၢ်ခရံာ်န့ၣ် ဟဲလီၤအိးထီၣ်ဝဲဒၣ် မူခိၣ်အတြဲၤဒ်သိးလၢပကလဲၤနုာ်ဘၣ်လၢမူခိၣ်မ့ၢ်နီၤ. အဃိန့ၣ် မ်ပသုတသူၣ်ကၢ်လီၤသးဟးဂီၤလၢပတၢ်ကမၣ်အဃိန့ၣ် မ့မ့ၢ်မ်ပက ဒီးလၢ ဂံၢ်ဘါကဆူၣ်ထီၣ်ခီဖျိလၢကစၢ်ခရံာ်ဟဲလီၤတူၢ်သံသးလၢပဂီၢ်ဒီး မ်ပကအိၣ်ဒီးတၢ်မုၢ်လၢ် ဒီးမ်ပကခိးကွၢ်သကိးဒီးလၢ မုၢ်တနံၤလၢကစၢ်ခရံာ်အကဟဲလီၤလၢတၢ်အၢၣ်လိာ်ဒီးကက့ၤကိးပှၤဆူမူခိၣ်ကိးဒံကိးဂၤဒဲးမ့ၢ်နီၤ. တၢ်ဘျုးနီၤ မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ.